လၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤပၢၢ်ထီၣ်ဂီၤတစဲးဖိနၤ, မ့ၢ်ဆိဒီးပၢၢ်ထီၣ်ဂီၤလီၤ, 3 နၣ်ရံၣ်ဘျဲၣ်နီၢ်ဆိလီၤ, ဆၢကတီၢ်နၣ်ရံၣ်ခါခါအံၤလၢကၠီၣ်တဲၣ်အနီၣ်ထိၣ်န့ၣ်, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်, KIC ကွဲးလီၤဝဲဒၣ်အတၢ်ကစီၣ်တခါအံၤအခိၣ်တီ ကွဲးဝဲဒၣ်ဒ်အံၤ, မ့ၢ်အဝဲဒ်အံၤ ကီးတရံးအ့ရှါကျဲ သ့ၣ်ကါညံၣ်နီၤ တြဲၤ သိလ့ၣ်ကတးထီသးတုၤလၢခဲအံၤတစု အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲတခါ, ဘၣ်မနုၤဒ်လဲၣ် ကျဲတဘိန့ၣ် Asian Highway အကျဲန့ၣ်ဒီး ပကတဲတ့ၢ်မးမ့ၢ်ကျဲတဘိလၢဘၣ်တၢ်သူၣ်ထီၣ်သူၣ်လီၤအီၤအါ, သိလ့ၣ်ဒီးကါသ့ၣ်တဖၣ်န့ၣ်ဒီး စံၣ်ထီၣ်စံၣ်လီၤအါမး, အဃိန့ၣ် မ့ၢ်တၢ်မ့ၢ်ကဲထီၣ်ဘၣ်ဖုးသးတမံၤမံၤတလါလါ လၢကျဲမုၢ်တဘိန့ၣ် အဖီခိၣ်န့ၣ်ဒီး အါတက့ၢ်လၢ တၢ်ကီတၢ်ခဲပိာ်ထွဲထီၣ်အခံန့ၣ်မ့ၢ်ဝဲဒၣ် ကါသ့ၣ်တဖၣ်န့ၣ် ကတးထီဃာ်အသး လဲၤဝဲဒၣ်တသ့က့ၤဝဲဒၣ်တသ့လၢၤဘၣ်န့ၣ်လီၤ. အဃိန့ၣ်ဒီးအဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ဝံၤဘျီန့ၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ လါ December 21 သီ 2022 နံၣ်, ကွဲးလီၤဝဲဒၣ်ဖဲမဟါတနံၤ, အဃိသတးန့ၣ်ဒီး ယဖးပၠးဂုာ်က့ၤဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. အတၢ်ကစီၣ်ခိၣ်တီဖီလာ်န့ၣ် အဝဲ ကွဲးဝဲဒၣ်ဒ်အံၤ, လၢကညီကီၢ်စဲၣ်မၠၣ်ဝတံၤ ကီးတရံးအ့ရှါကျဲန့ၣ် ခီဖျိတိၤဖီလာ်အထူၣ်ခီၣ်ထံးတဖၣ်ဟးဂီၤအဃိ စးထီၣ်လါ December 18 သီ မုၢ်ထူၣ် 11 နၣ်ရံၣ် တုၤလၢခဲအံၤတစု သိလ့ၣ်ကတးထီသးဒံးဖဲတီနီၢ်ထံလီၤဆူကပၤအဂ့ၢ်န့ၣ် ပှၤနီၣ်သိလ့ၣ်ဖိတဂၤစံးဝဲန့ၣ်လီၤ. ကါကတံာ်ထီတဘျီညါအံၤ ဟဲဝဲဒၣ်အသးတဲဝဲဒၣ်လၢ တိၤဖီလာ်အထူၣ်ခီၣ်ထံးတဖၣ်ဟးဂီၤအဃိတဲဝဲဒၣ်ဒ်န့ၣ်, ဒီးတၢ်ကဲထီၣ်သးန့ၣ် တမ့ၢ်ဖဲအပူၤကွံာ်မဟါဘၣ်, ကဲထီၣ်ဝဲဒၣ်အသးလၢလါထီၣ် 18 သီလံ, 18, 19, 20, 21 သီ, လွံၢ်သီလံ, ဒီးတၢ်န့ၣ်ဒုး မ့ၢ်ဘၣ်ဘၣ်ဖုးလၢပှၤမၤလဲၤမၤကၤ ပှၤပှ့ၤတၢ် ဖံးတၢ်ညၣ်လၢအသံသိသ့ၣ်တဖၣ် လူၢ်ဆံ hot dog သ့ၣ်တဖၣ်ဒုးကမၣ်လၢကၠီ, နယံၤကဲဒီး နယံၤကဲအသ့ၣ်တၢ်မ့ၢ်တအိၣ်ဘၣ်ဒုး နတၢ်ဖိတၢ်လံၤတဖၣ်ကဟးဂီၤခဲလၢာ်လီၤ. မ့မ့ၢ်တၢ်အီၣ်လၢအဃ့ထီသ့ၣ်တဖၣ်န့ၣ်ဒီး ကကိညၢ်တစဲး, ခီဖျိလၢတိၤဖီလာ် တိၤထူၣ်သ့ၣ်တဖၣ်န့ၣ် ဟးဂီၤအဃိန့ၣ်ဒီး တဲဝဲဒၣ် ကါသ့ၣ်တဖၣ်န့ၣ်ဒီး စံၣ်ထီၣ်စံၣ်လီၤဝဲဒၣ်တသ့ဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ဖဲအပူၤကွံာ် လါ December 16 သီအနံၤန့ၣ် လၢကီးတရံးကီၢ်ဆၣ်တတါကၠိ သဝီအပူၤ တၢ်ဒုးကဲထီၣ်ဝဲလၢပယီၤသုး ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤအဃိ သိလ့ၣ်တီၣ်တၢ်ဖိတၢ်လံၤ ဒီးသိလ့ၣ်ဒီးလဲအခိၣ် 200 ဘျဲၣ်ကတးထီသးလၢကျဲပူၤ, ဒီးတုၤလၢမုၢ်မဆါ ဝံသးစူၤ တုၤလၢမဟါဂီၤခီန့ၣ် စးထီၣ်လၢတတါကၠိ တၢ်သမံသမိးတြဲၤ တုၤဃီၤလၢသ့ၣ်ကါညံၣ်နီၤတြဲၤ နုာ်လီၤန့ၢ် သိလ့ၣ်ကတးထီဒံးသး အခိၣ် 300 ဃၣ်ဃၣ်အဂ့ၢ်န့ၣ် ပှၤနီၣ်သိလ့ၣ်ဖိတဂၤစံးဝဲဒ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲတနီၤန့ၣ်ဟဲသးလၢ တၢ်ဒုးကဲထီၣ်စ့ၢ်ကီး တဲဝဲဒၣ်ဖဲ 16 သီန့ၣ် တတါကၠိသဝီအပူၤ တၢ်ဒုးကဲထီၣ်ဝဲဒၣ်လၢပယီၤဒီးကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ တဲဝဲဒၣ်ဒ်န့ၣ်, ဒီးဖဲန့ၣ်အခါန့ၣ်ဒီး ကါဒုးဒုးကတံာ်ထီဝဲဒၣ် အဘ့ၣ် 200 လံ, အဘ့ၣ် 200 လံ ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ် တပျ့ၤတပျ့ၤဝဲဒၣ် 16, 17, 18 ဘျီန့ၣ်ဒီး တုၤဝဲဒၣ်လၢဆၢကတီၢ်ခါခါအံၤန့ၣ် ကါကတံာ်ထီဃာ်ဝဲဒၣ်အသးခဲလၢာ်န့ၣ် အခိၣ် 300 လံ တဲဝဲဒၣ်ဒ်န့ၣ်, ပှၤနီၣ်ကါတဂၤန့ၣ် တဲဝဲဒၣ်ဒ်အံၤ, သိလ့ၣ်အိၣ်ဟဲထီၣ်လၢဖးအါတဖၣ်န့ၣ် ကတးထီအသးလၢတတါကၠိ, ခီပညီအိၣ်လၢဖးအါ ကဟဲလၢမၠၣ်ဝတံၤန့ၣ် ကတးထီသးဝဲဒၣ်တၢ်လီၢ်န့ၣ် ကိးဝဲဒၣ်တတါကၠိ, မ့မ့ၢ်သိလ့ၣ်အိၣ်ဟဲလၢမၠၣ်ဝတံၤတကပၤခီန့ၣ် ကတးထီသးလၢသ့ၣ်ကါညံၣ်နီၤန့ၣ်မ့ၢ်နီၤ, မ့မ့ၢ်လၢအိၣ်လၢမၠၣ်ဝတံၤ ကက့ၤလီၤကဒါက့ၤလၢဖးအါခီန့ၣ် ကတးထီသးအလီၢ်န့ၣ် ကိးဝဲဒၣ်လၢသ့ၣ်ကါညံၣ်နီၤ, ဝံၤဘျီန့ၣ် BGF ပယီၤသုးကးတံာ်ဃာ်ဝဲတိၤ လၢအိၣ်တီနီၣ် ကပၤန့ၣ် သူတန့ၢ်လၢၤဘၣ်. တိၢ်န့ၢ်တဘိဃီအပူၤကွံာ် လၢညါတၢ်မၤပိၢ်ဖးထီၣ်ဝဲန့ၣ်လီၤ. တိၢ်ဖီလာ်အထူၣ်ခီၣ်ထံးကၢ်မ့ၢ်နီၤ, ဖဲတနံၤညါအံၤနာ်က့ လၢကီးတရံးတကပၤန့ၣ် သိလ့ၣ်ကတၢ်ထီ ကအိၣ်အခိၣ် 300 ဃၣ်ဃၣ်ညါ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲမဟါ December 20 သီအနံၤန့ၣ်လီၤ. အဝဲအံၤန့ၣ်ပှၤနီၣ်ကါတဂၤ ပာ်ဖျါထီၣ်ဝဲဒၣ် ခီဖျိလၢ တၢ်ကီတၢ်ခဲကဲထီၣ်ဒ်အံၤအဃိသတးန့ၣ်ဒီး တဲဝဲဒၣ်လၢ BGF ဒီးပယီၤန့ၣ် ကးတံာ်ဃာ်ဝဲဒၣ်ကျဲ ဒီးဘၣ်ကးတံာ်တၢ်ဃီ, နတကးတံာ်ဘၣ်နပျဲလဲၤပျဲလဲၤတိၤကၢ်ဘျီဒုး ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ကဒီးတခါ အဃိသတးန့ၣ်ဒီး ယဆိကမိၣ်သးလၢ ကဘၣ်ဘှီဝဲဒၣ်လီၤ. တိၢ်တဘိအံၤလီၤ တဲဝဲတဘိဃီဒီး လၢအပူၤကွံာ်န့ၣ်ဒီး ပှၤလဲၤဖီၣ်ဝဲဒၣ် ဒီးဘီန့ၣ် ဖဲန့ၣ်အခါန့ၣ် ပမ့ၢ်တဲလိၤလိၤန့ၣ် ပပှၤလၢပပှၤတခီလီၤ အိၣ်ဒီးအတၢ်တိာ်ပာ်လၢ ကမၤဟးဂီၤဝဲဒၣ်တိၢ်တဘိအံၤ ဒ်သိးဒီးဒုၣ်ဒါပယီၤသ့ၣ်တဖၣ်သုတဆှၢထီၣ် သုတဆှၢဃီၤအတၢ်ဖိတၢ်လံၤမ့ၢ်ဂ့ၤ, သုးပီၣ်လီမ့ၢ်ဂ့ၤ, သုးဂံၢ်ဘါသ့ၣ်တဖၣ်မ့ၢ်ဂ့ၤ, သိချါလၢကဘၣ်တၢ်သူဝဲဒၣ်လၢဒုးယၤတကပၤမ့ၢ်ဂ့ၤ, စဲးဖီကဟၣ် လၢကဘၣ်တၢ်သူဝဲလၢဒုးယၤတကပၤမ့ၢ်ဂ့ၤ, သုတသ့တဂ့ၤအဂီၢ်န့ၣ်လီၤ. အဃိန့ၣ် တၢ်လဲၤယါဝဲဒၣ်တိၢ်တဘိန့ၣ် ဂ့ၤကလၤ အတၢ်တ လီၤသဝီလီၤတဲာ် ဟးဂူာ်ဟးဂီၤတပျၢ်ဃီဘၣ်. ဘၣ်ဆၣ်နာ်က့ဒီး အတၢ်န့ၣ်ဟဲကဲထီၣ်ပာ်ထီၣ်က့ၤလၢဆၢကတီၢ်ခါအံၤ အတိၢ်န့ၣ်တဲဝဲဒၣ်အထူၣ်ဟးဂီၤလံ အဃိကါန့ၣ် လ့ၣ်လၢာ်တဘူၣ်လၢၤဘၣ်န့ၣ်လီၤ. အဝဲန့ၣ်ဒီး ပှၤနီၣ်သိလ့ၣ်တဂၤ အဝဲဒၣ်တဲဖျါထီၣ်ဝဲဒၣ်ဒီး KIC န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ခီဖျိကျဲကးတံာ်သးတုၤလၢတကီၢ်ခါခဲအံၤအဃိ သိလ့ၣ်သ့ၣ်တဖၣ်ကတၢ်ထီသးအဖၢမုၢ်အသိး တၢ်ကစီၣ်ဟူထီၣ်သါလီၤစ့ၢ်ကီးလၢ တၢ်ကကးတံာ်ကဒီးကျဲခံသီညါအဂ့ၢ်န့ၣ် ပှၤနီၣ်သိလ့ၣ်ဖိတဖၣ်စံးဝဲန့ၣ်လီၤ. အသီ 20 ပာ်ဖျါထီၣ်ဝဲဒၣ် မ့ၢ်ကးတံာ်ကဒီးခံသီန့ၣ်ဒီး အခီပညီ 22 သီမး, တနံၤညါအံၤကဘၣ်ဒံးဒီတနံၤမး, 23 မး ယဆိကမိၣ်တၢ်တိၢ်န့ၣ် အတၢ်န့ၣ်မ့ၢ် ကဝံၤဧါတဝံၤဧါတဲတဘၣ်ဘၣ်ဒီး ဘှီကိၢ်ဘှီဂီၤကဲန့ၣ်မ့ၢ် ဘံလါမ့ၢ် တဃ့ထးဒံးဘၣ်ယၤဘၣ်ကပျၢ်, ဒီးကါဃီတၢ် အစံၣ်လၢလၢအါထီၣ်က့ၤကျဲတဘိန့ၣ် ဘံလါမ့ၢ်တဃ့ထးဘၣ်ဒီး စံၣ်ထီၣ်စံၣ်လီၤနီတဘူၣ်ယံၤဘၣ် တဲညီလိၤလိၤနီၤ. ကဲ ဝံၤဘျီန့ၣ် ဒ်န့ၣ်အသိး ဖဲလါ December 19 သီအနံၤန့ၣ် ခီဖျိပယီၤသုးခးလီၤကျိဖးဒိၣ် ဆူကီးတရံးခိၣ်ဃၢၤဒူသဝီ ဒီးကိးနွဲၣ်သဝီပူၤ ဒီတနံၤကျၢၤညါအဃိ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ထီၣ်ဝဲအသိး ကိးနွဲၣ်လီၢ်ကဝီၤ ဒီဖုလံၤခံဂၤစ့ၢ်ကီး ဘၣ်ဒိဘၣ်ထံးဝဲအဂ့ၢ်န့ၣ် လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. 19 သီ တဲဝဲဒၣ်ပယီၤန့ၣ် ခးလီၤဝဲဒၣ်ကျိဖးဒိၣ်လၢကီးတရံး ဒူသဝီသ့ၣ်တဖၣ်န့ၣ် အခိၣ်အဃၢၤတဲဝဲဒၣ် ဒီးသဝီလၢကျိလီၤတဲာ်န့ၣ် ကိးဝဲဒၣ်လၢကိးနွဲၣ်သဝီ လီၤတဲာ်ဝဲဒၣ်ဒီး ဘၣ်ဝဲဒၣ်တၢ်ဒီဖုလံၤခံဂၤတဲဝဲဒ်န့ၣ် ပှၤလၢအထံၣ်တၢ်တဂၤန့ၣ် တဲဝဲဒၣ်ဒ်အံၤ, ဖဲမုၢ်ဃုနံၤ အဝံသးစူၤ, ဖဲမုၢ်ဃုနံၤအခါန့ၣ် ပယီၤသုးကဘီယူၤဟဲခးလီၤတၢ် တနံၤညါအံၤ, တနံၤညါအံၤနာ်က့ ခးလီၤကျိဖးဒိၣ်ဒီတနံၤကျၢၤလီၤ. ခးလီၤတၢ်လၢကီးတရံးအခိၣ်အဃၢၤ ဒူသဝီတဖၣ်အပူၤ ခးဝဲအခိၣ်သ့ၣ်ခီ ကိးနွဲၣ်သဝီလီၤမ့ၢ်နီၤ, ဘၣ်ဒိဝဲဒၣ်ပှၤဒီဖုလံၤခံဂၤအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ် ဖဲမဟါလါ December 20 သီအနံၤန့ၣ်လီၤ. အဝဲပှၤပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်လၢ ပယီၤအကဘီယူၤဟဲခးလီၤတၢ်န့ၣ် တဲဝဲအတၢ်တီၢ်န့ၣ်ဒီး ခးလီၤဝဲဒၣ်ဖဲကိးနွဲၣ်သဝီန့ၣ်လီၤ. ဒီးခးလီၤဝဲဒၣ်ဝံၤဘျီန့ၣ် တဲဝဲဘၣ်ဒိဝဲဒၣ် တၢ်ဒီဖုလံၤခံဂၤ, အဝဲန့ၣ်ဒီး ပှၤပာ်ဖျါထီၣ်တၢ်တဂၤန့ၣ် ပာ်ဖျါထီၣ်ဝဲဒၣ်ဒီး KIC ဖဲလါ December အသီ 20 အနံၤန့ၣ်လီၤ. လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ဖဲအပူၤကွံာ် လါ December 19 သီအခါစ့ၢ်ကီး ခီဖျိပယီၤသုးခးလီၤကျိဖးဒိၣ်တပယူာ်ဃီအဃိ တၢ်ဒုးကဲထီၣ်ဝဲဒၣ် ဒီး KNLA အပှၤသ့ၣ်တဖၣ် ဒီးတကီခါခဲအံၤ ခံခီခံကပၤ ဒုးယၤတၢ်ဖ့ၣ်ဆၢကဲထီၣ်ဒံးအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤ ဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ဖဲ 19 သီတဲဝဲဒၣ် ပယီၤန့ၣ် ဟဲခးလီၤဝဲဒၣ်ကျိဖးဒိၣ်တပယူာ်ဃီ တဲဝဲဒၣ်. အဃိန့ၣ်ဒီး တဲဝဲတၢ်ဒုးန့ၣ်ကဲထီၣ်ဝဲဒၣ် ဒီး KNLA အပှၤသ့ၣ်တဖၣ် ခံခီခံကပၤလၢအဘၢၣ်စၢၤမ့ၢ်နီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဖဲလဲၣ်တဖုလဲၣ်ဃီဒီး ပတဲတဘၣ်ဘၣ်. မ့မ့ၢ်လၢသုးက့ဃုဟီၣ်ကဝီၤန့ၣ်ဒုး အိၣ်ဒုးအိၣ်ဒံး တဘျုးဖုညါ, ယဆိကမိၣ်သးအိၣ်ဒံးလၢတၢ်ကိးပူၤသ့ၣ်တဖၣ်န့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ဒီး အတၢ်ဟူးတၢ်ဂဲၤ မၤဝဲဒၣ်ဒုးယၤ ဒီးပပှၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် မ့ၢ်တဲလိၤလိၤတၢ်ကစီၣ်တဂီၤညါအံၤ ကဟဲဝဲဒၣ်သးတၢ်ဂ့ၢ်ခံခါဃီနီၤ. တိခိၣ်တခါန့ၣ်ဒီး ကါလဲၤတသ့က့ၤတသ့ဘၣ်တခါ, ဒီးခံခါတခါဃီန့ၣ်ဒီး တၢ်ဒုးကဲထီၣ်ဝဲဒၣ်လၢကီးတရံး လၢပယီၤဒီးပပှၤသ့ၣ်တဖၣ်အဘၢၣ်စၢၤ နီၤဖးလီၤဝဲဒၣ်တၢ်ကစီၣ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်သးခံခါန့ၣ်လီၤ. တဂီၤညါအံၤဒီး မ့ၢ်ဝဲဒၣ်တၢ်ကစီၣ်လၢယဟံးန့ၢ် ဒီးယဟဲတဲပၠးဂုာ် ဒီပုၢ်ဒီဝဲၢ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.